Hello ဒီပုၢ်ဝဲၢ်သ့ၣ်, အပူၤကွံာ်တနံၤတဝဲန့ၣ် Donald Trump ကတိၤလီၤတၢ်ဖဲလၢ အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu အိၣ်ကိးဝဲဒၣ်အီၤအခါ, ဒီးတၢ်လၢအစံးကတိၤဝဲဒၣ်တမံၤန့ၣ်နီၤ, ထိၣ်ဟူးထိၣ်ဝါဝဲဒၣ်ဟီၣ်ခိၣ်ဒီဘ့ၣ် လီၤဆီဒၣ်တၢ်ဘီမုၢ်လၢအဒိၣ်သ့ၣ်တဖၣ်, ဒီးကီၢ်ယူရပၤဘီမုၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်အတၢ်ကစီၣ်သန့သ့ၣ်တဖၣ်န့ၣ်နီၤ, တဲဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ် Donald Trump တဲဝဲဒၣ်တၢ်တခါန့ၣ်, ဒီးအါတက့ၢ်ဘီမုၢ်သ့ၣ်တဖၣ်န့ၣ် ပှံထီၣ်ဝဲဒၣ် Donald Trump လီၤနီၤ. လၢတၢ်န့ၣ်အဃိန့ၣ်နီၤ, Donald Trump တဲဝဲဒၣ်တၢ်မနုၤလဲၣ် သုသ့ၣ်ညါဧါနီၤ. Donald Trump တဲဝဲဒၣ်ဘၣ်ဃး Gaza အဂ့ၢ်, ကဲဒီပုၢ်ဝဲၢ် Gaza န့ၣ် ပသ့ၣ်ညါဝဲဒၣ် မ့ၢ်ဝဲဒၣ်တၢ်လီၢ်လၢအိၣ်ဝဲဒၣ်လၢပီၣ်လဲၣ်နံၤ, လၢအိၣ်ဝဲဒၣ်လၢကီၢ်အံၣ်စရ့လးအကလံၤထံးတဝဲ, ဒီးမ့ၢ်ဝဲဒၣ်ပှၤ Palestine ဖိသ့ၣ်တဖၣ်အိၣ်ဝဲဒၣ်ဖဲန့ၣ်, ဒီး အဝဲသ့ၣ်န့ၣ် အတၢ်လီၢ်တဝဲန့ၣ် ပာ်လီၤဝဲဒၣ်လၢအမ့ၢ်ဝဲဒၣ်ဒဲကဝီၤ, ဘၣ်ဆၣ်ဒီး စ့လၢအကကွဲၢ်လၢအကဘီသ့ၣ်တဖၣ် လဲၤလီၤဝဲဒၣ်လၢ Gaza ဖဲန့ၣ် တချုးဒံးလၢတၢ်ဒုးတၢ်ယၤကဲထီၣ်ဒံးဘၣ်န့ၣ် UN တဝဲန့ၣ် လဲၤတၢၤလီၤန့ၢ်ဝဲဒၣ်အဝဲသ့ၣ်စ့ဒီဒူၣ်နီၤ. Gaza လၢတၢ်ကိးဝဲဒၣ်လၢဒဲကဝီၤန့ၣ် မ့ၢ်ဝဲဒၣ်ဟံးတၢၣ်ဟံးတၢ်သ့ၣ်တဖၣ်, ဒီးအဝဲသ့ၣ်ပှၤလၢအပၢအီၤဒီးအဟံးဝဲဒၣ် တၢ်စိကမီၤန့ၣ်မ့ၢ်ဝဲဒၣ် Hamas. ဘၣ်ဆၣ်ဒီး Gaza ဝဲအံၤန့ၣ် Hamas ပၢဝဲဒၣ်အီၤနီၤ စးထီၣ်ဝဲဒၣ်လၢ ယဆိကမိၣ် 2006 ဖဲန့ၣ်ဒၣ်ဝဲ, ဒီး Hamas သ့ၣ်တဖၣ်န့ၣ်နီၤ သရိနုာ်ဝဲဒၣ်တၢ်သးဟ့လၢ ပှၤလၢအအိၣ်ဝဲဒၣ်လၢ Gaza ပူၤသ့ၣ်တဖၣ်, ဒီး Gaza ဖဲန့ၣ်န့ၣ် ပှၤဂီၢ်မုၢ်အိၣ်ဝဲဒၣ်ခံကကွဲၢ်ထဲန့ၣ်နီၤ, ဒီးပှၤခံကကွဲၢ်ဝဲအံၤန့ၣ်နီၤ ပှဲၤဝဲဒၣ်ဒီးတၢ်သးဟ့ဝဲဒၣ်ပှၤယူဒၤဖိကိးဂၤဒဲးန့ၣ် ပတဲဝဲဒၣ်ဘူၣ်, ဘၣ်မနုၤဃိလဲၣ်နီၤ ပှၤလၢအဝဲသ့ၣ်ဖီၣ်ဒၢဃာ်ဝဲဒၣ်သ့ၣ်တဖၣ် လၢအဟဲက့ၤထူၣ်ဖျဲးထီၣ်ဝဲဒၣ်န့ၣ်နီၤ အဝဲသ့ၣ်အၢၣ်အသးဒီးတဲဝဲဒၣ် တၢ်လၢ Gaza န့ၣ် ပှၤအၢပှၤသီပှၤမၤပျီမၤဂီၤတၢ်အိၣ်ဝဲဒၣ်ခံကကွဲၢ်နီၤ, အဝဲသ့ၣ်တဖၣ်နီၤ စးထီၣ်လၢဖိဒံဖိသၣ်နီၤ 5 နံၣ် 6 နံၣ် အနံၣ် 10 ဒၣ်လဲာ်န့ၣ် သးဟ့ဝဲဒၣ် ပှၤယူဒၤဖိ ပှၤအံၣ်စရ့လးဖိလၢအသူၣ်ကံၢ်သးလဲတဝဲနီၤ, ဒီးတၢ်သဘံၣ်သဘုၣ်လၢ Gaza လၢအမ့ၢ်ဒၣ်ပှၤ Palestine ဖိ, ဒီးကီၢ်အံၣ်စရ့လးအမ့ၢ်ဒၣ် ပှၤအံၣ်စရ့လးဖိ ပှၤယူဒၤဖိသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်တၢ်သဘံၣ်သဘုၣ်လၢအဆိးကတၢၢ်ဝဲဒၣ်လၢ အဝဲန့ၣ်ဟီၣ်ခိၣ်အတၢ်စံၣ်စိၤန့ၣ် ပတဲဝဲဒၣ်သ့ ပှၤကညီဒီးပယီၤတၢ်ဂ့ၢ်နာ်က့ ပမ့ၢ်တဲလၢသဘံၣ်သဘုၣ်ကတၢၢ်န့ၣ် ပတဲသ့. ဘၣ်ဆၣ်ဒီးနီၤ Gaza တၢ်ဂ့ၢ်ဝဲအံၤန့ၣ်နီၤ မ့ၢ်ဝဲဒၣ်နီၤ တၢ်လၢအထုးန့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်အသးနီၤ, ဟီၣ်ခိၣ်ဒီဘ့ၣ်ဘီမုၢ်သ့ၣ်တဖၣ်အမဲာ်ချံတဝဲန့ၣ်နီၤ အိၣ်ဝဲဒၣ်လၢ အံၣ်စရ့လး ဒီး Gaza တၢ်ဂ့ၢ်တၢ်ဝီတဝဲနီၤ. ဒီးဒ်ပသ့ၣ်ညါဝဲဒၣ်အသိးလီၤ, စးထီၣ်ဝဲဒၣ်လၢ 2023 လါ October န့ၣ် Hamas သ့ၣ်တဖၣ်လဲၤနုာ်လီၤ မၤသံမၤဂီၤမၤတရီတပါနီၤ, ဒီးတဲာ်ပှၤကီၢ်ကူ တဲာ်ပှၤစုပှၤခီၣ်ဒီး celebrate ဝဲဒၣ် အတၢ်မၤအၢမၤနးဝဲဒၣ်ပှၤယူဒၤဖိဝဲန့ၣ်နီၤ. ဒီးလၢတၢ်န့ၣ်အဖီခိၣ်တဝဲန့ၣ် ကီၢ်အံၣ်စရ့လး အကိတိာ်ခိၣ်ကျၢၢ်ဟ့ၣ်လီၤတၢ်ကလုၢ်ဒီးတၢ်ဒုးစးထီၣ်ဝဲဒၣ်လၢန့ၣ်လံၤလံၤန့ၣ် တုၤခဲအံၤန့ၣ်တပတုာ်ဒံးဘၣ်. ဒီးထံကီၢ်ဖဲလဲၣ်ဘ့ၣ်ဒၣ်လဲာ်န့ၣ် တအိၣ်ဝဲဒၣ်ဒီးတၢ်ဘှါရှဲဘၣ်, solution တအိၣ်ဘၣ်. UN လၢအမ့ၢ်ဝဲဒၣ် ဘီမုၢ်စၢဖှိၣ်ကရၢ လၢအစိကမီၤဒိၣ်နီၢ်မးလၢဟီၣ်ခိၣ်ချၢဒၣ်လဲာ်န့ၣ် အ solution တအိၣ်ဘၣ်. ကီၢ်ယူရပၤဘီမုၢ်စၢဖှိၣ်ကရၢအ solution တအိၣ်ဘၣ်. အမဲရကၤလၢအမ့ၢ်ဒၣ် ထံကီၢ်လၢအစိကမီၤဒိၣ်ကတၢၢ်လၢဟီၣ်ခိၣ်ချၢတဘ့ၣ် solution တအိၣ်ဘၣ်နီၤ, တရူးမ့ၢ်ဂ့ၤနီၤ. ဒီး မူးစလ့ၣ်ထံကီၢ်သ့ၣ်တဖၣ်လၢအစိကမီၤဒိၣ်ဒၣ်လဲာ်န့ၣ်နီၤ, ကဘှါရှဲဝဲဒၣ်တၢ်ဂ့ၢ်ကီဝဲဒၣ်ဒ်လဲၣ်န့ၣ်နီၤ, ကျဲတအိၣ်ဝဲဒၣ်နီတဘိန့ၣ် ပတဲဝဲဒၣ်သ့. ဘၣ်မနုၤဃိလဲၣ် ကျဲမ့ၢ်အိၣ်ဒီးတၢ်ဒုးတၢ်ယၤပတုာ်လံမ့ၢ်ဧါနီၤ, ကျဲတအိၣ်ဘၣ်အဃိန့ၣ်နီၤ, တၢ်ဒုးတၢ်ယၤဝဲန့ၣ်နီၤ, စဲးမၤဒံးအသးတုၤဝဲဒၣ်လၢခဲအံၤတဝဲ, ဒီး Hamas သ့ၣ်တဖၣ်န့ၣ် ဖီၣ်ဃာ်ဝဲဒၣ် ပှၤအိၣ်တ့ၢ်ဒံးဝဲဒၣ်အဂၤ 80 ဘျဲၣ်ဒံးနီၤ, ဒီးအဝဲသ့ၣ်တဖၣ်သူဝဲဒၣ်ပှၤသ့ၣ်တဖၣ်န့ၣ်နီၤ, အဝဲသ့ၣ်သ့ၣ်ညါဝဲဒၣ်လၢ ပှၤအံၣ်စရ့လးဖိန့ၣ်မ့ၢ်ဒၣ်ပှၤအဲၣ်ဝဲဒၣ်နီၤ, ပှၤထံဖိကီၢ်ဖိနီၤ, အဃိသတးန့ၣ်နီၤ, တဘျီန့ၣ် အဝဲပျၢ်လီၤပှၤတဂၤခံဂၤန့ၣ် ဃ့ဝဲဒၣ်လၢ အံၣ်စရ့လးကပျၢ်လီၤန့ၢ်က့ၤဝဲဒၣ်ပှၤလၢအကယၤ, ဒီး အံၣ်စရ့လးဖီၣ်ဃာ်စ့ၢ်ကီးဝဲဒၣ်ပှၤ Palestine ဖိလၢအဘၣ်သ့ၣ်သ့ၣ်အိၣ်လၢအကယၤလၢအကထိညါ ဘၣ်မနုၤဃိလဲၣ်နီၤ, အဝဲသ့ၣ်တဖၣ်လဲၤနုာ်လၢအံၣ်စရ့လး အထံလီၢ်ကီၢ်ပူၤဒီးမၤတၢထီၣ်တၢလီၤတၢ်နီၤ, ကဲဝဲဒၣ် terrorist အဃိန့ၣ်ပှၤဖီၣ် ဝဲန့ၣ် ဘၣ်ဆၣ်ဒီး Hamas တဝဲန့ၣ်နီၤ သူဝဲဒၣ်ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်နီၤ, ဘၣ်ဆၣ်ဒီးနီၤ အသူဝဲဒၣ်တမံၤထဲလီၤလၢကထီလဲဝဲဒၣ်နီၤ prisoner နီၤ ပှၤလၢတၢ်ဒုးဃာ်အီၤဘၣ်, မၤအၢမၤနးဝဲဒၣ်ပှၤသ့ၣ်တဖၣ်န့ၣ်နီၤ တၢ်စံးဝဲဒၣ်လၢ ဒ် လဲၤတဲဝဲဒၣ်ဒ်သိး ခဲမုၢ်ဆ့ၣ်ဒုးပှၤကပျၢ်လီၤနၤလီၤ နကက့ၤဘၣ်လီၤနီၤ. ဒီးပှၤအိၣ်ခိးမ့ၢ်ဧါနီၤ, မၤမုၢ်ဃဲအဒၢဃာ်ဒၣ်ပှၤလၢတၢ်ပူၤသ့ၣ်ဝဲတထံၣ်ဝဲဒၣ်မုၢ်ထံၣ်လါဘၣ်နီၤ. ဒီးပှၤကသးခုဝဲန့ၣ်နီၤ, ဘၣ်ဆၣ်ဒီး ဒ်သိးအကတိၤ ဘၣ်ဒိဝဲဒၣ်ပှၤသးကၢန့ၣ်ဒၣ်ဝဲနီၤ. ဒီးပှၤလၢ Hamas ဖီၣ်ဃာ်အီၤသ့ၣ်တဖၣ်တဲဝဲဒၣ်နီၤ, ပှၤလၢအခီၣ်အီၤန့ၣ်နီၤ တမ့ၢ်ဒၣ်လဲာ်သုးဘၣ်, တလိၣ်ဒၣ်လဲာ်အကဲသုးဘၣ်. ပှၤကမျၢၢ်သ့ၣ်တဖၣ်န့ၣ် အကဲဝဲဒၣ် Hamas အပှၤခဲလၢာ်လီၤ. စးလၢဖိဒံဖိသၣ်သ့ၣ်တဖၣ်န့ၣ် ဒီနံၤန့ၣ်ဒီး ဆိၣ်ဝဲထုဝဲ ထူပှဲာ်ဝဲဒၣ် ပှၤအံၣ်စရ့လးဖိလၢအဖီၣ်ဃာ်ဝဲဒၣ်သ့ၣ်တဖၣ်နီၤ. အဃိန့ၣ်နီၤ တၢ်လၢ Gaza ဝဲအံၤန့ၣ်နီၤ ကဲထီၣ်ဝဲဒၣ်ဘီမုၢ်တဘ့ၣ်တသ့ဘၣ်. ဘၣ်မနုၤဃိလဲၣ် အဝဲသ့ၣ်တဒုးဝဲဒၣ်တၢ်လၢတၢ်မ့ၢ်တၢ်တီအဂီၢ်ဘၣ်, တဒုးဝဲဒၣ်တၢ်လၢတၢ်မ့ၢ်တၢ်အဂီၢ်ဘၣ်. မ့ၢ်ဒုးဝဲဒၣ်တၢ်လၢတၢ်မ့ၢ်တၢ်တီအဂီၢ်န့ၣ် ယနာ်သပှၢ်တၢၢ်လၢအထံကီၢ်ကန့ၢ်လီၤ. ဘၣ်ဆၣ်ဒီးဒုးဝဲဒၣ်တၢ်လၢတၢ်သးဟ့အဂီၢ်တဝဲ, ဒီးတၢ်ဝဲန့ၣ်န့ၣ်နီၤ မ့ၢ်ဝဲဒၣ် တၢ်သးဘၣ်အၢလၢကစၢ်ယွၤအမဲာ်ညါနီၤ. ဒီးယထံၣ်ဝဲဒၣ်လၢ media သ့ၣ်တဖၣ်န့ၣ်နီၤ နကထံၣ်ဒၣ်လၢ အဝဲသ့ၣ် support ဝဲဒၣ် Gaza, support ဝဲဒၣ် Palestine နီၤ, ဒီးအဝဲသ့ၣ်ကိးဝဲဒၣ်အံၣ်စရ့လးမ့ၢ်ပှၤမၤသံမၤဝီတၢ်, ဘၣ်ဆၣ်ဒီးပှၤ Gaza သ့ၣ်တဖၣ်န့ၣ်နီၤ စးထီၣ်လၢအဒိၣ်တဂၤတုၤလၢအဆံးကတၢၢ်တဂၤန့ၣ်နီၤ မ့ၢ်ပှၤသးဟ့ဝဲဒၣ်ပှၤအံၣ်စရ့လးဖိနီၤ, အဝဲသ့ၣ်တသးလီဝဲဒၣ်ထံကီၢ်ဘၣ်. သးလီဝဲဒၣ်လၢပှၤအံၣ်စရ့လးဖိတဘၣ်အိၣ်လၢဟီၣ်ခိၣ်အမဲာ်ဖံးခိၣ်လၢၤဘၣ်နီၤ, အဝဲန့ၣ်မ့ၢ်ဒၣ်အဝဲသ့ၣ်တၢ်သးလီ. ကဲမုၢ်ကနံၤတဲလၢ Donald Trump တဲဝဲဒၣ်မနုၤလဲၣ်, ဒီးထံကီၢ်သ့ၣ်တဖၣ်ဘၣ်မနုၤဃိအပှံၢ်ထီၣ်ဝဲဒၣ်အီၤလဲၣ်နီၤ. လၢအမဲရကၤပူၤဒၣ်လဲာ်န့ၣ် Democrat သ့ၣ်တဖၣ်ပှံၢ်ထီၣ်ဝဲဒၣ် Donald Trump လၢအတၢ်စံးတၢ်ကတိၤအဃိ, ဘၣ်ဆၣ်ဒီး Donald Trump တဲဝဲဒၣ်နီၤ Gaza ဝဲအံၤန့ၣ် တၢ်မုၢ်လၢ်တအိၣ်ဘၣ်. အကဲထီၣ်ဝဲဒၣ်ဒ်သိး တၢ်ဟးဂီၤအလီၢ်ခဲလၢာ်လံ. ဒီးနမ့ၢ်ကွၢ်န့ၣ်မ့ၢ် Gaza ဝဲန့ၣ်န့ၣ်နီၤ ထံတအိၣ်ဟံၣ်တအိၣ်ဃီတအိၣ် နကလဲၤအ့ၣ်ဆါမၤတၢ်လီၤ တၢ်ကၠိကီၢ်တၢ်ဆါဟံၣ်သ့ၣ်ဟးဂီၤဝဲဒၣ်လၢာ်ကၠီပျီနီၤ. အဃိန့ၣ် Donald Trump တဲဝဲဒၣ်လၢနီၤ ပှၤ Palestine ဖိ တကကွဲၢ်ဘျဲၣ်လၢအအိၣ်တ့ၢ်ဝဲဒၣ်လၢ Gaza သ့ၣ်တဖၣ်န့ၣ် ကဘၣ်ဟးထီၣ်ဝဲဒၣ်, ကဘၣ်လဲၤအိၣ်ကဒုးဝဲဒၣ်လၢကီၢ်အဲၤကူပတူး, ဒီးလၢ Jordan နီၤ, အဝဲန့ၣ်ထံကီၢ်သ့ၣ်တဖၣ်န့ၣ်, ဒီး Donald Trump တဲဝဲဒၣ်လၢ တၢ်ကဘှီထီၣ်က့ၤဝဲဒၣ် Gaza, တၢ်ကမၤပျီက့ၤဒီးကဘှီထီၣ်က့ၤဝဲဒၣ်နီၤ. ဒီးထံကီၢ်သ့ၣ်တဖၣ်န့ၣ် ပှံၢ်ထီၣ်ဝဲဒၣ် တဲဝဲဒၣ်လၢမ့ၢ်ဒၣ်တၢ်နီၤဟးထီၣ်ဝဲဒၣ် ပှၤ Palestine ဖိသ့ၣ်တဖၣ်လၢ အထံအကီၢ်အဟီၣ်ခိၣ်ကပံာ်ဖီခိၣ် ဒီးတကမၣ်ဘၣ်. ဘၣ်ဆၣ်ဒီး ကျဲအဂၤလၢနကဘှီရှဲတၢ်ဂ့ၢ်ဝဲအိၣ်မနုၤလဲၣ်. ပှၤသ့ၣ်တဖၣ်န့ၣ် တဲဝဲသ့ဘၣ်ဆၣ်ဒီး ဟ့ၣ်ဝဲဒၣ် ကျဲလၢတၢ်ကဘှီရှဲတၢ်ဂ့ၢ်ကိးအဂီၢ်ဒ်န့ၣ် တအိၣ်ဝဲဒၣ်ဘၣ်. အဃိသတးန့ၣ် နဆိကမိၣ်စၢ်ဝဲပှၤ Palestine ဖိသ့ၣ်တဖၣ်မ့ၢ်တဟးထီၣ်လၢ Gaza ဝဲဘၣ်န့ၣ် Gaza ဝဲအံၤတၢ်ဒုးကဝံၤဧါ, တဝံၤဘၣ်. ဘၣ်မနုၤဃိလဲၣ်, Hamas သ့ၣ်တဖၣ်န့ၣ် သူအီၣ်ဝဲဒၣ် ပှၤကမျၢၢ်, Hamas သ့ၣ်တဖၣ်န့ၣ် တမ့ၢ်ဝဲဒၣ်ဒ်သိးသုးမုၢ်ဒ်သိးထံကီၢ်အဂုၤအဂၤဘၣ်. ကဲအဘူးကတၢၢ်လၢ KNU နီၤ, KNU နမ့ၢ်တဲလၢအအၢထဲလဲၣ်ထဲလဲၣ် ကွၢ်လၢနကတဲတတဲဘၣ်. ဘၣ်ဆၣ်ဒီးတၢ်လၢယအဲၣ်ဒိးဟ့ၣ်အဒိန့ၣ်နီၤ, အဝဲတပာ်ဝဲဒၣ်ပှၤကမျၢၢ်လၢတၢ်မဲာ်ညါဒီးအိၣ်ခူသူၣ်ဝဲဒၣ်လၢအလီၢ်ခံဘၣ်. လၢ Hamas တခီန့ၣ်နီၤ, အဝဲသ့ၣ်သူဝဲဒၣ်ပှၤကမျၢၢ်နီၤ, သူၣ်ထီၣ်ဝဲဒၣ်အသုးဝဲၤလီၢ်ခိၣ်သ့ၣ်လၢတၢ်ဆါဟံၣ်ဖီလာ် ကၠိဖီလာ် မ့ၢ်ဧါနီၤ. ဘျီန့ၣ် ပှၤမ့ၢ်ခးလီၤတၢ်ကမျၢၢ်မ့ၢ်သ့အီၤန့ၣ် ဟီၣ်ပၠးဝဲဒၣ်ဟီၣ်ခိၣ်ဒီဘ့ၣ် ပှၤမၤသံပကမျၢၢ်ဒ်အံၤဒ်ဘၣ်. ဘၣ်ဆၣ်ဒီးအလဲၤသူၣ်ထီၣ်ဝဲဒၣ်အသုးဝဲၤလီၢ်ခိၣ်သ့ၣ်နီၤ, တၢ်ဒုးတၢ်ယၤလီၤလၢပှၤကမျၢၢ်အိၣ်တၢ်လီၢ်ဒီးမ့ၢ်ဧါနီၤ, တၢ်ဒုးကဲထီၣ်ဒီးနကသံဝဲန့ၣ်, တမ့ၢ်လၢအလဲၤလၢကီၢ်ဆၢဒီးအကတဲဒၣ် okay ပှၤကမျၢၢ်အိၣ်လၢဖဲအံၤ ပကဒုးတၢ်နီၤ, တမ့ၢ်ကန့ၣ် အကိးဝဲဒၣ်တၢ်ဒုး လဲၤဆဲးခွဲးဝဲဒၣ် ကီၢ်အံၣ်စရ့လးနီၤ, လၢတၢ်ဒုးကကဲထီၣ်ဝဲဒၣ်အဂီၢ်မ့ၢ်ဧါနီၤ. အဃိသတးန့ၣ် တၢ်ဒုးကဲထီၣ်ဒီးပှၤကမျၢၢ်သံဝဲန့ၣ် ကျဲအဂၤအိၣ်ဧါ. အဃိသတးန့ၣ် အမ့ၢ်အဲၣ်ဒိးဘှီဘၣ်က့ၤဝဲဒၣ်ထံကီၢ်န့ၣ် ကျဲအိၣ်ဒၣ်တမံၤလီၤလၢအဝဲသ့ၣ်ဘၣ်ဟးထီၣ်ဝဲဒၣ် ဘၣ်ဘှီဘၣ်ဝဲဒၣ်နီၤ, ဝံၤဒီး ကဟဲက့ၤဝဲဒၣ် ကဟဲက့ၤဘၣ်တဟဲက့ၤဘၣ်ဒုးတဲလီၤတံၢ်တဘၣ်ဘၣ်နီၤ. ဘၣ်ဆၣ်ဒီး Hamas သ့ၣ်တဖၣ်န့ၣ်နီၤ, မ့တမ့ၢ်လၢ Palestine ဖိသ့ၣ်တဖၣ် တၢ်ပျဲဟးထီၣ်ဘၣ်န့ၣ် Hamas သ့ၣ်တဖၣ်ကစဲးအိၣ်ဝဲဒၣ်ဖဲန့ၣ်, ဒီးအဝဲသ့ၣ်ကစဲးမၤပျီၢ်မၤဂီၤတၢ်, ကဃ့က့လၢ UN ကဃ့က့လၢအမဲရကၤနီၤ, အဘူးကတၢၢ်မၤကၢၢ်န့ၣ် Donald Trump ပဲာ်ကွံာ်ဝဲဒၣ်က့လၢကလဲၤလီၤ, အကကွဲၢ် 50 ကပှ့ၤဝဲဒၣ်တၢ်ဖျီၣ်ထ့ၣ် အန့ၣ် နဆိကမိၣ်ကပှ့ၤတပှၢ်တၢၢ်, ကတ့ထီၣ်ဝဲဒၣ်မ့ၣ်ပိၢ်တၢ်စုကဝဲၤလီၤမ့ၢ်ဧါနီၤ, မတၤမၤစၢၤအီၤလဲၣ်နီၤ, Democrat မ့ၢ်ဧါ, ဘၣ်မနုၤ Democrat ထုးထီၣ်ဝဲဒၣ်စ့သ့ၣ်တဖၣ်န့ၣ်နီၤ. အဃိန့ၣ် ယထံၣ်ဝဲဒၣ်လၢ Donald Trump တဲဒၣ်ဝဲအံၤန့ၣ်နီၤ, နမ့ၢ်ဆိကမိၣ်ဒီး ပကတဲဒၣ်ပှၤတူၢ်လိာ်ဒုးတညီဘၣ်. ဘၣ်ဆၣ်ဒီးနမ့ၢ်ကွၢ်န့ၣ် ထံကီၢ်ခိၣ်နၢ်လၢအကတဲတၢ်ဒူဒူန့ၣ် တအိၣ်စ့ၢ်ကီးဒ်န့ၣ်ဘၣ်. နကွၢ်လၢ Joe Biden အစုပူၤနီၤ တၢ်ဒုးတၢ်ယၤကဲထီၣ်ဒ်န့ၣ် အနီၢ်ကီၢ်န့ၣ် အဝဲဘၣ် support ဝဲဒၣ်အံၣ်စရ့လး ခီဖျိလၢအံၣ်စရ့လးကဲဝဲဒၣ် အမဲရကၤသိၣ်မှံၤ, ဘၣ်ဆၣ်ဒီးအဝဲတ support ဝဲဒၣ်တဲာ်တဲာ်ဖျုးဖျုးဘၣ်, ပျဲဝဲဒၣ် ပှၤကၠိဖိလၢအဟဲထီၣ်ကၠိဖဲအံၤသ့ၣ်တဖၣ် ဆန္ဒပြ ထီဒါဝဲဒၣ် အံၣ်စရ့လး မၤပျံၤမၤဖုးဝဲဒၣ် ပှၤယူဒၤဖိလၢအအိၣ်လၢအမဲရကၤသ့ၣ်တဖၣ်နီၤ, ထီဒါက့ၤဒၣ်လဲာ်လၢအမဲရကၤအသဲစးခိၣ်သ့ၣ်ထဲန့ၣ်ညါ မ့ၢ်ဝံၤန့ၣ် ဟ့ၣ်လီၤဝဲဒၣ်စ့လၢ Hamas သ့ၣ်တဖၣ် ခီဖျိ UN, မ့ၢ်ဝံၤန့ၣ်နီၤ အဝဲန့ၣ် ဆီၣ်ထွဲဝဲဒၣ်တၢ်လိာ်ကွီၢ်ဝဲဒၣ်အံၣ်စရ့လး, ဒီပုၢ်ဝဲၢ် ပှၤမ့ၢ်ဟဲဒုးနထံကီၢ် နတဒုးဆၢက့ၤဧါ, နဒုးဆၢလီၤ, နဒုးဆၢက့ၤပှၤလၢဟဲမၤသံနပှၤကလုာ်ဒီး ပှၤကိးနၤလၢနကဲ ပှၤမၤသံမၤဝီတၢ်န့ၣ် အပၢအတပၢဘၣ်နီၤ, တၢ်လၢတၢ်ဒုးန့ၣ် နကသံယကသံလီၤ, အဃိသတးန့ၣ် လိၣ်ဒၣ်လီၤလၢခိၣ်နၢ်တဝဲ, အအဲၣ်ဒိးဝဲဒၣ်လၢ အပှၤကသံဧါ ကလဲၤဒုးဝဲဧါ, အဃိန့ၣ် Hamas တဝဲန့ၣ် တခဲဝဲဒၣ်ပှၤကမျၢၢ်ဘၣ်အဃိန့ၣ် စးထီၣ်ဝဲဒၣ်တၢ်ဒုးမ့ၢ်ဧါ, ဒီးအံၣ်စရ့လးဒုးဆၢဝဲဒၣ်အီၤ ဘၣ်ဆၣ်ဒီးလၢခံန့ၣ် ဟီၣ်ခိၣ်ဒီဘ့ၣ်ပာ်ဒံးပာ်ကမၣ်ဝဲဒၣ်အံၣ်စရ့လး, ဘၣ်ဆၣ်ဒီးဒီပုၢ်ဝဲၢ် တၢ်ကွဲးအသးလံနီၤ, တၢ်ကွဲးအသးလံလၢ အံၣ်စရ့လးတဝဲန့ၣ်နီၤ ပှၤယူဒၤဖိတဝဲန့ၣ် တၢ်ကသးဟ့ဝဲဒၣ်အီၤနီၤ, တၢ်ကထီဒါဝဲဒၣ်အီၤ, ဘၣ်ဆၣ်ဒီးဘီမုၢ်လၢအထီဒါဝဲဒၣ်တၢ်သ့ၣ်တဖၣ်န့ၣ်နီၤ ကစၢ်ယွၤတဝဲန့ၣ်နီၤ ကမၤသယုၢ်ကမၤသဘှံးဝဲဒၣ်အီၤ, တၢ်ကွဲးဝဲဒၣ် ဒီးဒီပုၢ်ဝဲၢ် တၢ်ကွဲးသ့ၣ်တဖၣ်န့ၣ် ထဲဒၣ်လီၤလၢပှၤလၢအကဲပှၤခရံာ်ဖိတဝဲန့ၣ် ကနၢ်ပၢၢ်ဝဲဒၣ်, ဒီးဘၣ်မနုၤဃိစံးဝဲဒၣ်ဒ်န့ၣ်လဲၣ်န့ၣ်နီၤ, မူစလ့ၣ်ဒၣ်လဲာ်တနၢ်ပၢၢ်ဝဲဒၣ်ဘၣ်, ဘၣ်မနုၤဃိလဲၣ်နီၤ, တၢ်လၢမူစလ့ၣ်န့ၣ်နီၤ အိၣ်ထီၣ်ဝဲဒၣ်လၢကစၢ်ခရံာ်အိၣ်ဖျဲၣ်ထီၣ်ဝံၤအလီၢ်ခံမး, ဒီးနမ့ၢ်ကွၢ်ပှၤယူဒၤဖိန့ၣ်ဧါ, အိၣ်ဘၣ်စၢၤလၢတချုးကစၢ်ခရံာ်အိၣ်ဖျဲၣ်ထီၣ် အနံၣ် 3000 လံ. အဃိန့ၣ်နီၤ, ဖဲလၢအဝဲန့ၣ် မူစလ့ၣ်အဝံနီၤ, မူဟၤမၢဒ်တဝဲန့ၣ် ဒုးအိၣ်ထီၣ်ဝဲဒၣ် ခိၣ်ရၣ်လၢအမ့ၢ်ဝဲဒၣ်အလံာ်စီဆှံအဆၢကတီၢ်န့ၣ်နီၤ, ပှၤယူဒၤဖိသ့ၣ်တဖၣ်န့ၣ် အထံအကီၢ်နီၤ, အတၢ်စံၣ်စိၤတၢ်မၤသးသ့ၣ်တဖၣ်န့ၣ် ကဲထီၣ်ခဲလၢာ်ခဲဆ့လံနီၤ. ယရူၤၡလ့ၣ်ဒၣ်လဲာ်န့ၣ်နီၤ, ပှၤသူၣ်ထီၣ်န့ၣ်မ့ၢ်ဝဲဒၣ် ပှၤယူဒၤဖိလီၤ. ဘၣ်ဆၣ်ဒီးအဝဲသ့ၣ်န့ၣ် တဲဝဲဒၣ်ပှၤ Palestine ဖိသ့ၣ်တဖၣ်တဲဒၣ် တၢ်လီၢ်ဝဲန့ၣ်ပတၢ်လီၤ, ပကဲပှၤထူလံၤလီၤ. တုၤဒၣ်လဲာ်လၢ university ဖးဒိၣ်သ့ၣ်တဖၣ်န့ၣ် သိၣ်လိဝဲဒၣ်. ဘၣ်ဆၣ်ဒီး လံာ်စီဆှံနီၤ ကွဲးတ့ၢ်ဝဲဒၣ် တချုးဒံးလၢ မူဟၤမၢဝံအိၣ်ထီၣ်ဒံးဘၣ် လၢအနံၣ်လၢအကထိလံဒီး နဟဲလၢအလီၢ်ခံအနံၣ်လၢအကထိဒီး နလဲၤတဲလၢပှၤယူဒၤဖိအထံကီၢ်တမ့ၢ်ဖဲန့ၣ်ဘၣ်သ့ဧါနီၤ. လၢတၢ်န့ၣ်အဃိန့ၣ် ယတဲဝဲဒၣ်လၢ ပှၤခရံာ်ဖိဒၣ်လဲာ် ထဲဒၣ်ပှၤခရံာ်ဖိအနၢ်ပၢၢ်ဝဲဒၣ်ခီဖျိလၢ အဖးဝဲဒၣ်လံာ်စီဆှံ ဒီးအသ့ၣ်ညါဝဲဒၣ် ကစၢ်ယွၤအတၢ်ကတိၤသ့ၣ်တဖၣ်ဒီးတၢ်မၤသးသ့ၣ်တဖၣ်လၢအလၢထီၣ်ပှဲၤထီၣ်ဝဲဒၣ်နီၤ. ဒီးဖဲလၢ Donald Trump တဲဝဲဒၣ်လၢ အဝဲကသ့ကွံာ်ဝဲဒၣ် Gaza ဝဲအံၤနီၤ, စံးတၢ်န့ၣ် ကမၢဝဲဒၣ် ပှၤ Palestine တဖၣ်ဟးထီၣ်ဒီး တၢ်ကမၤပျီက့ၤဝဲဒၣ် Gaza ဒီးကသူၣ်ထီၣ်က့ၤဝဲဒၣ်အံၤန့ၣ်နီၤ, မ့ၢ်ဝဲဒၣ်နီၤ အဝဲန့ၣ် ဝံစဖါနယၤနီၤ, အတၢ်ကွဲးတဝဲန့ၣ် လၢထီၣ်ပှဲၤထီၣ်ဝဲဒၣ်နီၤ, ဒီးတမ့ၢ်ထဲဝံစဖါနယၤဘၣ်နီၤ, နမ့ၢ်ကွၢ်ဝဲဒၣ်လၢဝံ ဖဲဖဲအံၤန့ၣ်နီၤ, ဝံတၢ်ကတိၤလၢအကတိၤပာ်ဝဲန့ၣ်နီၤ လၢထီၣ်ပှဲၤထီၣ်ဝဲဒၣ်. အဃိန့ၣ်နီၤ ဝံ ယဃ့စက့လး နာ်က့ကတိၤပာ်ဝဲဒၣ် Gaza ဂ့ၤအိၣ်ဝဲဒၣ်နီၤ, နာ်က့ယတအဲၣ်ဒိးဖးဝဲဒၣ်ဒီဒူၣ်ဒီထၢဘၣ်အဃိန့ၣ်နီၤ, ယကဖးန့ၢ်ဝဲဒၣ်သုလၢဝံစဖါနယၤတဝဲနီၤ. ဒီးဖဲအံၤန့ၣ်နီၤ အဝဲတၢ်ကွဲးန့ၣ်စံးဝဲဒၣ်နီၤ, စဖါနယၤအဆၢဒိၣ် 2 နီၤ, ဖဲန့ၣ်တဲဒၣ် သကူလီၤသုသး ဒီးအိၣ်သကူလီၤသုသးတက့ၢ်နီၤ. ဒီးနမ့ၢ်ကွၢ်လၢ ကလၤဝါကျိာ်န့ၣ် တဲဒၣ် ဟဲပာ်ဖှိၣ်သုသးနီၤ, တဲဒၣ် O shameless nation နီၤ, ထံကီၢ်လၢအတၢ်မဲာ်ဆှးတအိၣ်သ့ၣ်တဖၣ်ဧၢနီၤ, တချုးဒံးလၢတၢ်မၤသးလၢပှဲၤထီၣ်ဒံးဘၣ်န့ၣ်နီၤ တချုးဒံးလၢတၢ်သိၣ်တၢ်သီသ့ၣ်တဖၣ်လၢထီၣ်ပှဲၤထီၣ်ဒံးဘၣ်န့ၣ်နီၤ, တၢ်ကကဲထီၣ်ဝဲဒၣ်လၢဘီမုၢ်သ့ၣ်တဖၣ်န့ၣ်နီၤ, ကထီဒါဝဲဒၣ် အံၣ်စရ့လးနီၤ, ဒီးကစၢ်ယွၤအတၢ်သးဒိၣ်တဝဲန့ၣ် ကလီၤဘၣ်ဝဲဒၣ်လၢ ဘီမုၢ်သ့ၣ်တဖၣ်အဖီခိၣ်နီၤ. ဒီးဖဲအံၤန့ၣ် ယၢၤထီၣ်ဝဲဒၣ်နီၤ ဒ်သိးလၢ ပှၤကလုာ်ဒူၣ်လၢအအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်နီၤ, ဒီးတဲဝဲဒၣ်ဒ်အံၤ အဂ့ၢ်ဒ်အံၤ ပှၤကလဲၤသဒၣ် Gaza နီၤ. ဒီးကလၤဝါကျိာ်န့ၣ် တဲဝဲဒၣ်ဒ်လဲၣ်နီၤ, တဲဒၣ်လၢ Gaza shall be deserted နီၤ, deserted စံးတၢ်န့ၣ်နီၤ ပှၤဟးထီၣ်ကၠီနီၤ, လီၤသယုၢ်အိၣ်တ့ၢ်တၢ်မနုၤမးတအိၣ်လၢၤဘၣ်. နဆိကမိၣ်တၢ် Gaza ခဲအံၤန့ၣ် တၢ်အိၣ်သးတမၤသးကန့ၣ်ဧါ, နကွၢ်စၢ်ဝဲတၢ်ဂီၤသ့ၣ်တဖၣ်န့ၣ် အကဲထီၣ်ဝဲဒၣ်လၢ လီၤဂာ်ဝဲဒၣ်ဒ်သိးတၢ်ဟးဂူာ်ဟးဂီၤအလီၢ်ဖးဒိၣ်လံမ့ၢ်နီၤ. အဃိသတးန့ၣ်နီၤ ပှၤကလဲၤသဒၣ်ဝဲဒၣ် Gaza ဒီး Ashkelon ကကဲထီၣ်ဝဲဒၣ်တၢ်အိၣ်သယုၢ်အလီၢ်, တၢ်ကဟီထီၣ်ကွံာ်ဝဲဒၣ် Ashdod ဒီးတၢ်ကထဲထီၣ်ကွံာ်ဝဲဒၣ် Hebron လီၤ. ပှၤကရံသးဖိတကလုာ်နီၤ, ကလုာ်ဒူၣ်လၢအအိၣ်လၢဖဲန့ၣ်မ့ၢ်နီၤ, ပှၤအိၣ်ဝဲဆိးဝဲလၢပီၣ်လဲၣ်နံၤန့ၣ် ဘၣ်အဖှီၣ်လီၤ. Gaza န့ၣ်အိၣ်လၢပီၣ်လဲၣ်နံၤလီၤ. ဒီးဖဲန့ၣ်ပှၤကရံၣ်သးဖိအိၣ်ဝဲဒၣ်, ပှၤဖလ့စသးဖိအကီၢ် ကနၤဧၣ်ဧၢ, ယွၤအကလုၢ်ထီဒါသုလီၤ. ယကမၤဟးဂီၤနၤတုၤပှၤအိၣ်ဝဲဆိးဝဲလၢနပူၤတအိၣ်ဘၣ်နီတဂၤဘၣ်လီၤ. ဒီးပီၣ်လဲၣ်နံၤကကဲထီၣ်တၢ်အီၣ်ဆၣ်အလီၢ်, ဒီးကမၤလၢပှၤကွၢ်သိအဂီၢ်, ဒီးတၢ်တကရၢလၢသိဒီးမဲာ်တဲးလဲးတဖၣ်အဂီၢ်လီၤ. အဃိသတးန့ၣ် လီၤဂာ်လၢ Gaza ဝဲအံၤန့ၣ် အမုၢ်နံၤခံကတၢၢ်ဝဲအံၤန့ၣ် ဘူးထီၣ်ဝဲဒၣ်, ဒီးတၢ်မၤသးဝဲအံၤန့ၣ် ခဲခဲအံၤတၢ်မၤသးဝဲအံၤန့ၣ် နမ့ၢ်ကွၢ်န့ၣ် ဒ်သိးဝဲဒၣ်ဒီး ဝံစဖါနယၤတၢ်ကွဲးဝဲအံၤ, Gaza တဝဲန့ၣ် ပှၤကဟးထီၣ်ကွံာ်ဝဲဒၣ်, ဒီးတၢ်လီၢ်ကပိာ်ကပၤလၢပှၤအိၣ်ဝဲဒၣ်ဖဲန့ၣ်သ့ၣ်တဖၣ်နီၤ, အဝဲန့ၣ်ပှၤကဟးထီၣ်ကွံာ်ဝဲဒၣ်, ဒီးတဲဒၣ်ကစၢ်ယွၤအတၢ်သးဒိၣ်တဝဲန့ၣ် လီၤဘၣ်ဝဲဒၣ် လၢပှၤသ့ၣ်တဖၣ်အံၤဖီခိၣ် ဒီး နမ့ၢ်ဆိကမိၣ်ဝဲဒၣ်မ့ၢ်နီၤ ပှၤနီၢ်ကသံကွၢ်, ဒီးဘၣ်မနုၤဃိလၢကစၢ်ယွၤန့ၣ် အပှဲၤဒီးတၢ်သးဒိၣ်လဲၣ်, အတသးကညီၤ Palestine ဖိယၤနီၤ, ကစၢ်ယွၤန့ၣ် အသးကညီၤပှၤကိးဂၤဒဲးလီၤ. ဘၣ်ဆၣ်ဒီးနသးကံၢ်ပူၤမ့ၢ်အိၣ်ဝဲဒၣ်ဒီး တၢ်သးဟ့, တၢ်သူၣ်ခံသးခံ, တုၤဒၣ်လဲာ်လၢနအဲၣ်ဒိးမၤဟးဂီၤဝဲဒၣ်ယွၤအပှၤဃုထၢအီၤဒ်န့ၣ်နီၤ, ကျဲအဂၤတအိၣ်ဘၣ်. ကျဲအဂၤတအိၣ်ဘၣ်, ကျဲအိၣ်ဒၣ်လီၤလၢ တၢ်က reform နီၤ, တၢ်ကသူၣ်ထီၣ်က့ၤသုနီၤ. အဃိန့ၣ်နီၤ Gaza တဝဲန့ၣ် အမ့ၢ်ဟးထီၣ်ဝဲဒၣ် ပှၤလၢ Palestine နီၤ မ့ၢ်ဟးထီၣ်လၢ Gaza, ဒီး Hamas သ့ၣ်တဖၣ်န့ၣ် တၢ်မ့ၢ်မၤသဘှံးက့ၤအီၤမးန့ၣ် Gaza ဝဲအံၤန့ၣ် က့ၤသူၣ်ထီၣ်က့ၤအသးကသ့ဝဲဒၣ်လီၤ. အဃိန့ၣ် ဒီပုၢ်ဝဲၢ် သုဆိကမိၣ်ဝဲဒၣ်လၢဒ် Donald Trump တဲဝဲဒၣ်အသိးန့ၣ် ကကဲထီၣ်ဝဲဒၣ်သပှၢ်တၢၢ်ဧါ. ဘၣ်မနုၤဃိလဲၣ် ဘီမုၢ်လၢအထီဒါအီၤကအိၣ်ဝဲဒၣ်ဒီဒူၣ်, လီၤဆီဒၣ်တၢ် Muslim ထံကီၢ်သ့ၣ်တဖၣ်, Europa ထံကီၢ်သ့ၣ်တဖၣ်, ဒီးလၢအမဲရကၤပူၤဒၣ်လဲာ် Democrat သ့ၣ်တဖၣ်ထီဒါဝဲဒၣ်. ဘၣ်ဆၣ်ဒီးကျဲအဂၤအိၣ်ဝဲဒၣ်ဒ်လဲၣ်လၢနကသူၣ်ထီၣ်ဝဲဒၣ် Gaza န့ၣ် ကျဲအဂၤအိၣ်ဧါ, တအိၣ်ဘၣ်နီၤ. အမ့ၢ်တဟးထီၣ်ဘၣ်န့ၣ် တၢ်ဒုးကစဲးမၤအသးလီၤ. ကသံဝဲဒၣ်လီၤ ခံခီယါပၤန့ၣ်. ဒီး Hamas သ့ၣ်တဖၣ်န့ၣ် ကမၤပျံၤမၤဖုးဝဲဒၣ် ပှၤအံၣ်စရ့လးဖိ ကမၤဟးဂီၤဝဲဒၣ်ပှၤအံၣ်စရ့လးဖိလီၤ. ဘၣ်မနုၤဃိလဲၣ်, နဟ့ၣ်လီၤဟီၣ်ခိၣ်နာ်က့သ့ၣ်အသးတမံဘၣ်. အအဲၣ်ဒိးမၤသံကွံာ်ဝဲဒၣ်ပှၤအံၣ်စရ့လးဖိခဲလၢာ်မးအသးကမံ. အအဲၣ်ဒိးဝဲဒၣ်လၢပှၤအံၣ်စရ့လးဖိဘၣ်ဟးထီၣ်ဝဲဒၣ်လၢဟီၣ်ခိၣ်ဖဲန့ၣ်မး အသးကမံ. တၢ်ဝဲန့ၣ်ကဲထီၣ်သ့ဧါ တသ့ဘၣ်နီၤ. ဘၣ်မနုၤဃိလဲၣ်, တချုးဒ်လၢ Mohammed ကဲထီၣ်ဒ်ဝံၤဘၣ်န့ၣ်နီၤ, လံာ်စီဆှံကွဲးပာ်စၢၤဝဲဒၣ်လံ. လၢအနံၣ်3000ဘျဲၣ်န့ၣ် အိၣ်ဘၣ်စၢၤဝဲဒၣ်လံလၢ ပှၤအံၣ်စရ့လးဖိန့ၣ် ကစၢ်ယွၤဟ့ၣ်လီၤဝဲဒၣ်ဟီၣ်ခိၣ် ကီၢ်ကနၤဧၣ်, ဒီးမ့ၢ်ဝဲဒၣ်တၢ်န့ၢ်သါ, မ့ၢ်ဝဲဒၣ်ယွၤအပှၤဃုထၢ. အဃိသတးန့ၣ် အဒုၣ်အဒါလၢအအိၣ်ဝးတရံးအီၤသ့ၣ်တဖၣ်န့ၣ် မၤဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်တန့ၢ်ဘၣ်. အဒုၣ်အဒါသ့ၣ်တဖၣ်န့ၣ် ကဘၣ် humble အသးလီၤ. ကဘၣ်ဆီၣ်လီၤဝဲဒၣ်အသးလီၤ. မ့ၢ်တဆီၣ်လီၤဝဲဒၣ်အသး, မ့ၢ်တအိၣ်ဝဲဒၣ်လၢတၢ်ဃုာ်တၢ်ဖိးဘၣ်န့ၣ် တၢ်မၤဟးဂီၤန့ၣ် ကကဲထီၣ်ဒၣ်ဝဲဒၣ်တၢ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲး, မ့ၢ်ဝဲဒၣ်ဝံစဖါနယၤ, ဝံယဃ့စက့လးသ့ၣ်, ဝံအၤမိၣ်သ့ၣ် တၢ်ကွဲးပာ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်နတၢ်ထံၣ်အိၣ်ဝဲဒၣ်ဒ်လဲၣ်နီၤ, ကွဲးလီၤဝဲဒၣ်လၢ comment အပူၤ. ဒီးယအဲၣ်ဒိးတဲဝဲဒၣ်တစဲးဘၣ်ဃးဝဲဒၣ်လၢ ကျိၣ်စ့လၢ Donald Trump ပတုာ်ဝဲဒၣ်န့ၣ်နီၤ, နမ့ၢ်ကွၢ်ဝဲဒၣ်လၢ ပၣ်တံၣ်လၢအထီဒါအီၤနီၤ, Democrat သ့ၣ်တဖၣ်န့ၣ်နီၤ, တဲဝဲဒၣ်လၢ Trump ပတုာ်ဝဲဒၣ်တၢ်မၤစၢၤဝဲအံၤန့ၣ်နီၤ, ဘၣ်ဒိဘၣ်ထံးဝဲဒၣ်ပှၤအါဂၤ, ဘၣ်ဆၣ်ဒီးတၢ်မၤစၢၤသ့ၣ်တဖၣ်န့ၣ် လဲၤဝဲဒၣ်ဖဲလဲၣ်ဒိကနၣ်နီၤ, ဒီးတၢ်မၤစၢၤလၢတၢ်ကိးဝဲဒၣ်လၢ အဝဲန့ၣ် တၢ်မၤစၢၤလၢတၢ်ကိးဝဲဒၣ်လၢ USAID, USAID န့ၣ် မ့ၢ်ဝဲဒၣ် United States Agency for International Development နီၤ, မ့ၢ်ဝဲဒၣ် အမဲရကၤဒ်ဝဲန့ၣ်နီၤ, ဟ့ၣ်လီၤဝဲဒၣ်ကျိၣ်စ့သ့ၣ်တဖၣ်အံၤလၢတၢ်ကဒုးဒိၣ်ထီၣ်လဲၢ်ထီၣ်ဝဲဒၣ် ထံကီၢ်အဂၤသ့ၣ်တဖၣ်နီၤ, ဒ်သိးကီၢ်ပယီၤဧါ, ဒ်သိးအဝဲန့ၣ် Philippines ဧါ, ဒီးဒ်သိးအဝဲန့ၣ် မ့ၢ်လၢမုၢ်ထီၣ်တၢ်ခၢၣ်သးထံကီၢ်သ့ၣ်တဖၣ်အကန့ၣ်မ့ၢ်နီၤ, တုၤလၢ Africa သ့ၣ်, ဒီးစ့သ့ၣ်တဖၣ်န့ၣ် တနံၤတနံၤန့ၣ်နီၤ, တၢ်ထုးထီၣ်ဝဲဒၣ်လၢအကကွဲၢ်လၢအကထိနီၤ, အကဘီလၢအကထိနီၤ, စ့သ့ၣ်တဖၣ်န့ၣ် လဲၤဖဲလဲၣ်နီၤ, ဒိကနၣ်ထံၣ်နီၤ, ဆိကမိၣ်စၢ်ကွၢ်နီၤ, နကဲဝဲဒၣ် အမဲရကၤထံဖိကီၢ်ဖိ, တမ့ၢ်ထဲနၤယၤဘၣ်, ပှၤအမဲရကၤထံဖိကီၢ်ဖိ လၢအကကွဲၢ်လၢအမၤတၢ်သ့ၣ်တဖၣ်န့ၣ်နီၤ, အစ့မ့ၢ်လဲၤဒ်န့ၣ်န့ၣ် အသးကမံဧါနီၤ. ဒီး Democrat ဟ့ၣ်လီၤဝဲဒၣ်စ့ တကကွဲၢ်ယဲၢ်ကလီၢ်လၢ Serbia တၢ်မၤလီၢ်, Serbia အိၣ်ဖဲလဲၣ်နသ့ၣ်ညါ, Serbia န့ၣ် အိၣ်ဝဲဒၣ်လၢ Russia အဝဲန့ၣ်အကလံၤစိးနီၤ, မ့ၢ်ဘၣ်တဲန့ၣ်အိၣ်လၢ Russia တၢ်ပၢနီၤ, ဒီးဟ့ၣ်လီၤဝဲဒၣ်နီၤ နွံကလးနီၤ လၢတၢ်သူၣ်ဝံၣ်သးဆၢလၢ Ireland, တၢ်သူၣ်ဝံၣ်သးဆၢလၢ Ireland ဘၣ်ဃးပှၤအမဲရကၤဖိဒ်လဲၣ်, တဘၣ်ဃးနီတမံၤဘၣ်, လၢဟ့ၣ်လီၤဝဲဒၣ်စ့ဘၣ်လဲၣ်, ဒီး မ့ၢ်အဟ့ၣ်လီၤဝဲသပှၢ်တၢၢ်ဧါ, မ့တမ့ၢ်အမၤလီၤဘၢဝဲဒၣ်, တၢ်သံကွၢ်, ဒီး စ့ လွံၢ်ကလးဒီးနွံကထိန့ၣ် ဟ့ၣ်လီၤဝဲဒၣ်လၢ ပိာ်မုၣ်လၢအဲၣ်ဒိးထီထီၣ်အဒံၣ်ချံဂ့ၤ, ပိာ်ခွါလၢအဲၣ်ဒိးဒ့အဒံၣ်သ့ၣ်တဖၣ်မ့ၢ်ဂ့ၤအဂီၢ် လၢ Colombia ထံကီၢ်, Colombia ထံကီၢ်အဂ့ၤအလၢစပျၢ် ဘၣ်ဃးပှၤအမဲရကၤဒ်လဲၣ်, တဘၣ်ဃးနီတမံၤဘၣ်, လဲၤဟ့ၣ်လီၤဝဲဒၣ်စ့နီၤ, ဘျီန့ၣ် စ့သၢကလး ခံကထိန့ၣ် ဟ့ၣ်လီၤဝဲဒၣ်လၢ တၢ်ကကွဲးဝဲဒၣ်နီၤ, အဝဲန့ၣ် gay သ့ၣ်နီၤ အလံာ် လၢ Peru, Peru ထံကီၢ်ကထုးထီၣ်လံာ်ကကွဲးဝဲဒၣ် ပှၤကဲ gay အဂ့ၢ်အကျိၤန့ၣ် ဘၣ်ဃးအမဲရကၤဒ်လဲၣ်, တဘၣ်ဃးနီတမံၤဘၣ် လဲၤဟ့ၣ်လီၤဝဲဒၣ်စ့နီၤ, အဃိန့ၣ် Donald Trump ပံးဝဲဒၣ်နီၤ, အဃိန့ၣ်နီၤ လၢ2023ပူၤတဝဲန့ၣ် Joe Biden ထုးထီၣ်ဝဲဒၣ် စ့န့ၣ်နီၤ 43.4 billion နီၤ, 43ကဘီဘျဲၣ်ညါ ဟးဟ့ၣ်လီၤဝဲဒၣ်ကန့ၣ်, နဆိကမိၣ်စၢ်ကွၢ်နီၤ, ပှၤလၢအတဲဒၣ် Donald Trump ပံးဒၣ်လၢလံနီၤ, ပမ့ၢ်သးပှၢ်ပတအီၣ်ဘၣ်ပ့ၢ်စ့ဘၣ်, နအီၣ်ဘၣ်ဝဲလဲၣ် နကွၢ်စၢ်မး, န Joe Biden ဟ့ၣ်လီၤကွံာ်ပှၤစ့လၢဒီး စ့43ကဘီညါန့ၣ် ဟဲလၢမတၤအိၣ်လဲၣ်, ဟဲလၢအမဲရကၤပှၤမၤတၢ်ဖိကိးဂၤဒဲးအအိၣ်လီၤမ့ၢ်ဧါ, အဃိသတးန့ၣ် Donald Trump ပံးဝဲန့ၣ် ကဲတၢ်ကမၣ်နီၤ, ဒီးတကးဒံးဘၣ်န့ၣ်နီၤ ဖဲလၢတၢ်ဒုးတၢ်ယၤကဲထီၣ်ဝဲဒၣ်လၢအဝဲန့ၣ် Ukraine န့ၣ်နီၤ, ပှၤမံၤဟူသၣ်ဖျါသ့ၣ်တဖၣ်န့ၣ်နီၤ လဲၤဝဲဒၣ်လၢ Ukraine အိၣ်ဝဲဒၣ်အါမး, ဒီးပှၤသ့ၣ်တဖၣ်အံၤန့ၣ် အလဲၤဝဲဒၣ်လၢ Ukraine န့ၣ် တၢ်ဟ့ၣ်လီၤဝဲဒၣ်စ့လၢအကကွဲၢ် အဃိသတးန့ၣ် နကွၢ်စၢ်လၢညါ Angelina Jolie လဲၤဟးလၢဒဲကဝီၤပူၤန့ၣ် ပှၤဒူၣ်န့ၣ် အတဟးခီလီဘၣ်, UN ဟ့ၣ်အီၤစ့လၢအကကွဲၢ်ညါနီၤ, အဃိန့ၣ် စ့သ့ၣ်တဖၣ်န့ၣ် ဟဲလၢအမဲရကၤအိၣ်နီၤ, OK, Angelina Jolie လဲၤဝဲဒၣ်လၢ Ukraine, ပှၤဟ့ၣ်လီၤဝဲဒၣ်အီၤစ့န့ၣ် ခံကကွဲၢ် ခံကကွဲၢ်ညါ ဒီးဆူညါတဂၤနီၤ, Sean Penn လၢအမ့ၢ်စ့ၢ်ကီးဝဲဒၣ် ပှၤမံၤဟူသၣ်ဖျါတဂၤနီၤ, လဲၤလၢအဝဲန့ၣ် Ukraine န့ၣ် တၢ်ဟ့ၣ်လီၤဝဲဒၣ်ယဲၢ်ကကွဲၢ်နီၤ, အ Angelina Jolie န့ၣ် တၢ်ဟ့ၣ်လီၤအကကွဲၢ်20, အကကွဲၢ်20ညါ, Sean Penn န့ၣ် ယဲၢ်ကကွဲၢ်, ဘျီဒ်န့ၣ် Jean-Claude Van Damme န့ၣ် လဲၤဝဲန့ၣ် တၢ်ဟ့ၣ်လီၤဝဲဒၣ်အီၤတကကွဲၢ်ဒီးယဲၢ်ကလီၢ်, လဲၤပျးမဲာ်ပျးနါလီၤ. ဒီး Orlando Bloom လဲၤဝဲန့ၣ် တၢ်ဟ့ၣ်လီၤဝဲဒၣ်စ့ဃိးကကွဲၢ်, ဒီး Ben Stiller လဲၤဝဲန့ၣ် တၢ်ဟ့ၣ်လီၤစ့လွံၢ်ကကွဲၢ်, လၢမနုၤအဂီၢ်လဲၣ်, တဲဒၣ်လၢကမၤဒိၣ်ထီၣ်ဝဲဒၣ် Zelensky အမံၤ, ဒ်သိးအကန့ၢ်ဘၣ်အါထီၣ်ဝဲဒၣ်စ့လၢအမဲရကၤ အဃိန့ၣ် နကွၢ်စၢ် UN န့ၢ်ဘၣ်စ့ဆၢန့ၣ် ဟ့ၣ်လီၤဝဲဒၣ် celebrity ဟ့ၣ်လီၤဝဲဒၣ်ပှၤမံၤဟူသၣ်ဖျါနီၤ, ဒီးပှၤကညီဒဲကဝီၤဒၣ်ဝဲန့ၣ်နီၤ တၢခံသၢ အမဲရကၤပတုာ်တၢ်မၤစၢၤန့ၣ် တၢ်မၤစၢၤမးတန့ၢ်လၢၤဘၣ်, ဒီး ပှၤထံၣ်ဒၣ်လၢလၢ Donald Trump တၢ်ကမၣ်လီၤ. အနီၢ်ကီၢ်န့ၣ် UN သူဝဲဒၣ်စ့သ့ၣ်တဖၣ်အံၤ ဒ်လဲၣ်နကွၢ်စၢ်ဝဲမ့ၢ်နီၤ, အဃိန့ၣ် သုဆိကမိၣ်ဝဲဒၣ်မတၤတၢ်ကမၣ်လဲၣ်, မတၤတၢ်ကမၣ်လဲၣ်. အဃိန့ၣ်ခဲအံၤဒၣ်ဝဲန့ၣ် တၢ်ဆီတလဲဒၣ်ဝဲန့ၣ် ကဲထီၣ်ဝဲဒၣ်ဒီဒူၣ်ညါနီၤ, ဒီဒူၣ်ညါလၢအဝဲန့ၣ် Donald Trump ထီၣ်ဝဲအံၤ, ဒီးအါတက့ၢ်န့ၣ် ပှၤထီဒါဝဲဒၣ်အီၤလီၤ. ဘၣ်ဆၣ်ဒီး ယနာ်သပှၢ်တၢၢ်ဝဲဒၣ်လၢအဝဲကမၤတၢ်အဂ့ၤကတၢၢ်နီၤ, လၢကဆီတလဲဝဲဒၣ်တၢ်, ဒီးလၢတၢ်ဆီတလဲအဆၢကတီၢ်ဝဲအံၤန့ၣ်နီၤ, တၢ်လၢပကဘၣ်တူၢ်ဘၣ်ဒုးကအိၣ်ဝဲဒၣ်လၢအစှၤအါဒုးနီၤ, တၢ်ပှ့ၤထီၣ်ကဒံကဒါနီၤ, ဒီးအဝဲန့ၣ် တၢ်မၤစၢၤအကျိၤအကျဲကဆီတလဲတၢ်သ့ၣ်ကအိၣ်ဝဲဒၣ်နီၤ. ဘၣ်ဆၣ်ဒီးအမဲရကၤအကျိၣ်စ့ဒၣ်ဝဲန့ၣ် ကဟဲက့ၤပာ်ဖှိၣ်က့ၤသးလၢအမဲရကၤအထံအကီၢ်ပူၤဒၣ်ဝဲနီၤ. အဝဲန့ၣ်မ့ၢ်ဝဲဒၣ်နီၤ, တၢ်အိၣ်သးစဲးဘၣ်ဃးဝဲဒၣ်လၢကျိၣ်စ့သ့ၣ်တဖၣ်လၢ တၢ်ဟ့ၣ်လီၤဝဲဒၣ်လၢ USAID ဧါ, တၢ်ဟ့ၣ်လီၤဝဲဒၣ်လၢ UN န့ၣ် အဝဲသ့ၣ်သူဝဲဒၣ်ဒ်လဲၣ်, သူဝဲဒၣ်လၢအတဘၣ်လီၢ်ဘၣ်စးအဃိန့ၣ် အပၢ် Donald Trump ပံးကွံာ်အတၢ်န့ၣ် မ့ၢ်ဧါ. နမ့ၢ်ထံၣ်ပှၤသူနစ့လၢအတဘၣ်လီၢ်ဘၣ်ကျဲစးန့ၣ်န့ၣ် နတပံးဧါနီၤ. ပှၤလၢအတပံးန့ၣ်အိၣ်ဒၣ် Democrat အဖှဲးလီၤ. အဃိသတးန့ၣ် ဒီပုၢ်ဝဲၢ်နီၤ နကွၢ်စၢ်ဝဲကျိၣ်စ့တဘၢဘၢညါန့ၣ် လဲၤလၢအကျိၤအကျဲသ့ၣ်တဖၣ်န့ၣ် နၢ်ကၠိလီၤနီၤ. တၢ်ဘျုးဒိၣ်မးလၢသုဒိကနၣ်, subscribe လၢ The Karen Post YouTube channel, follow The Karen Post Facebook page နီၤ, share စ့ၢ်ကီးဒၣ် video ဝဲတက့ၢ်. တၢ်ဘျုးကိးဂၤဒဲး.